ဟါလၢအဂ့ၤ တဟါညါအံၤန့ၣ် ယကဟဲရှင်းပြကဒါက့ၤ တၢ်လၢယတီၣ်ထီၣ်ပူၤကွံာ်မဟါ ယတဲလၢ ဘၣ်မနုၤဃိပကြၢးဆၢထၢၣ်ဃုာ်ဒီးဆီၣ်ထွဲဖုဘီလဲၣ်န့ၣ် တဟါညါယကဟဲရှင်းပြသု. တၢ်တခါအံၤန့ၣ် တမ့ၢ်ယပဲာ်ထံနီၤဖးတၢ်ဘၣ်. တၢ်တခါအံၤန့ၣ် ကဲထီၣ်ယတၢ်ထံၣ်လိၤလိၤလီၤ. အဃိန့ၣ် တူၢ်လိာ်သ့ တတူၢ်လိာ်ဘၣ်သ့ တၢ်တမ့ၢ်တၢ်မၤလိမၤဒိးဘၣ် ကဲဒၣ် personal view လီၤ. တချုးလၢယတဲဘၣ်န့ၣ် ယကတဲဆိသုဒ်အံၤ, တၢ်လၢပှၤကညီတၢ်အိၣ်သးခဲအံၤန့ၣ် ပနာ်စဝီတသ့ဘၣ်, ပအိၣ်လီၢ်လီၢ်ဒီးတသ့ဘၣ်, တညီဘၣ်မး တၢ်ကီတၢ်ခဲဒိၣ်မး, ပကစဲးလဲၤခါဆူညါဒီးကျဲတအိၣ်ဘၣ်အဘိစ့ၢ်ကီးဘၣ်. လၢတၢ်ဝဲန့ၣ် ဖီခိၣ်န့ၣ် တၢ်ဆၢတဲာ်န့ၣ် ကဘၣ်အိၣ်ဒီး လၢဖုဘီတချုးထီၣ်ဝဲဒၣ် position ဝဲအံၤဘၣ်န့ၣ် လီၢ်လၤဝဲအံၤဘၣ်န့ၣ် လၢပှၤမၤတ့ၢ်တၢ်လၢအမဲာ်ညါအမဲာ်ညါသ့ၣ်တဖၣ်န့ၣ် တၢ်ဆၢတဲာ်လီၤတိၢ်လီၤဆီလၢကဆီတလဲတၢ်ဒိၣ်ဒိၣ်မုၢ်မုၢ်န့ၣ် ပတထံၣ်လီၤတိၢ်လီၤဆီဘၣ်. ဒီးအဝဲဟဲထီၣ်တုၤဒီးကၠွၤကီၤသီတီၢ်ပူၤဒီး SCEF ဒီးတၢ်ဖီၣ်သးစုဒီး NUG ဒီးကချ့ၣ်မ့ၢ်ဂ့ၤ ကရ့ၣ်နံၣ်မ့ၢ်ဂ့ၤ မဟာမိတ် တၢ်ဖီၣ်သးစုသ့ၣ်တဖၣ်န့ၣ်ဒီး ဆၢတဲာ်ဝဲဒၣ်လၢကမၤဝဲဒၣ် ဖျိဖျိဖျါဖျါဒီးနထံၣ်ဘၣ်တၢ်ကစီၣ်ပူၤလီၤ. လၢတၢ်ဝဲန့ၣ်ဖီခိၣ်န့ၣ် ယတဲဘၣ်မနုၤဃိ ပကြၢးဘၣ်ဆၢထၢၣ်ဃုာ်ဒီးဆီၣ်ထွဲအီၤလဲၣ်န့ၣ် ယကတဲပၠးသုခဲအံၤနီၤ. တတၢၢ်န့ၣ် ယအဲၣ်ဒိးတဲသုဒ်အံၤ, တၢ်လၢ KNLA န့ၣ် အိၣ်ဝဲဒၣ်လၢ KNU ဖီလာ်မ့ၢ်ဧါ, ကဘၣ်ပိာ်ဝဲဒၣ် KNU policy ဒီး regulation guideline ဒီးအဝဲ political objective နီၤ, ထံရူၢ်ကီၢ်သဲးအတၢ်တီၤထူမ့ၢ်ဧါ. လၢတၢ်န့ၣ်ဖီခိၣ်န့ၣ်ဒီး ပမ့ၢ်ကွၢ်ဟီဒုး ဖုဘီန့ၣ်ကဘၣ်လဲၤဝဲကကန့ၣ်လီၤ. ဒီး existing condition ကၢ်သိးဝဲဒၣ်လၢ တၢ်လၢတချုးလၢဖုဘီထီၣ် position ဘၣ်န့ၣ် PDF န့ၣ်အိၣ်ပာ်လံ, NUG န့ၣ်အိၣ်ပာ်လံနီၤ, မဟာမိတ်ဖီၣ်သးစုန့ၣ်အိၣ်ပာ်လံ. လၢအဝဲထီၣ်ဝဲဝံၤလီၢ်ခံဒီး နမ့ၢ်ကွၢ်လၢ ကလဲၤကဒါလၢထံသဘျ့ကီၢ်သဘျ့အီၤဒီး တၢ်အိၣ်သးဂၢၢ်ဂၢၢ်ကျၢၤတအိၣ်ဘၣ်ခဲအံၤန့ၣ်, မ့ၢ်က YouTube ဖျဲးထီၣ်ကမၤလီၤဆီဒီး တဲမုၢ်တဲဖးန့ၣ်အါတလၢလံ. တၢ်လၢပိာ်ထွဲအသး တၢ်လီၤတံၢ်လီၤမံတအိၣ်နီတပၤဘၣ်. ဝံၤဘျီန့ၣ် ကဒုးလီၤဆီဆီတဂၤ ကတွံၢ်ဖိဝးဖိဒီးတညီဘၣ် ပပှၤကလုာ်န့ၣ် ကဒုးတဂၤအီၤဒီးဒုးတန့ၢ်ဘၣ်. တၢ်မၤသးတၢ်ကီတၢ်ခဲအကလုာ်ကလုာ် တမံၤလၢယအဲၣ်ဒိးသုနၢ်ပၢၢ်န့ၣ်ခီဒုး တၢ်ဆၢတဲာ်လၢအဝဲကမၤဝဲဒၣ် SCEF တခါအံၤန့ၣ် လၢမဟာမိတ်ကဖီၣ်သးစုကဒုးဖျိးသုးမီၤစိရိၤဘျီ ကသူၣ်ထီၣ် federal democracy လၢ KNU အတၢ်ရဲၣ်အတၢ်တီၤပာ်ဝဲအဖီလာ်အံၤန့ၣ် မၤဝဲဆၢတဲာ်အံၤဝဲကမၤဒ်အဖျိဖျိဖျါကါအံၤမၤဝဲန့ၣ် ဘၣ်မနုၤဃိလဲၣ်န့ၣ် တဃုထၢဝဲထံသဘျ့ကီၢ်သဘျ့အီၤ ဘၣ်မနုၤဃိမၤဝဲကကါအံၤလဲၣ် နကဘၣ်နၢ်ပၢၢ်ဒ်အံၤ. တၢ်လၢခိၣ်နၢ်တဂၤန့ၣ် လီၢ်လၤထီထီၣ်တဘျီန့ၣ် တမ့ၢ်တၢ်စိတၢ်ကမီၤဒိၣ်ထီၣ်တခါထဲတမ့ၢ်ဘၣ်, တမ့ၢ်ထဲတၢ်န့ၣ်ဘၣ်. မူဒါစ့ၢ်ကီးဒိၣ်ထီၣ်စ့ၢ်ကီးနီၤ, တဘ့ၣ် responsibility အဒိၣ်ထီၣ်စ့ၢ်ကီးနီၤ. ပတဲမး position နီၤ, position ထီၣ်ထီထီၣ်ဒီး responsibility စ့ၢ်ကီးဒိၣ်ထီၣ်စ့ၢ်ကီးနီၤ. Position လီၢ်လၤထီထီၣ်ဒီးမူဒါစ့ၢ်ကီးန့ၣ် ဒိၣ်ထီၣ်ခဲလၢာ်စ့ၢ်ကီး, ဒိၣ်ထီၣ်စ့ၢ်ကီးမး, တၢ်စိတၢ်ကမီၤတခါထဲတခါတမ့ၢ်ဘၣ်. ပှၤတဲပှၤကညီကျိာ်ဘၣ်ဘျီဘံဘူကယၢ်ပာ်တဲနၤ sorry. လၢတၢ်န့ၣ်ဖီခိၣ်န့ၣ် အဝဲတၢ်တခါန့ၣ် ကဘၣ်တုၤလၢနတုၤလၢ position ကဘျီ နဆၢတဲာ်တၢ် ဖြတ်နး ဖြတ်နး ယါနမၤတန့ၢ်လၢၤဘၣ်, နဘၣ်ကွၢ်တၢ်ဝးဝးလီၤ. အခဲအံၤန့ၣ် အဝဲတၢ်အိၣ်သးဆၢထၢၣ်ဝဲဖီခိၣ်န့ၣ် တုၤလၢ position လၢလီၢ်ကကါန့ၣ်လံဘျီန့ၣ် key player လံဘျီန့ၣ် အဘၣ်ကွၢ်ဝဲဒၣ်ပှၤလၢအဖီလာ်, ကဘၣ်ကွၢ်ဝဲဒၣ်ပှၤလၢအခိၣ်ဃၢၤဒီး ကဘၣ်ကွၢ်ဝဲဒၣ်လၢပှၤလၢအဖီခိၣ်, မၤတၢ် ဖြတ်နး ဖြတ်နး ယါနတသ့ဘၣ်. အဃိန့ၣ် ပဘၣ်နၢ်ပၢၢ်အီၤ. ဒီးဝံၤဘျီဒီး ကၢ်သိးဝဲဒၣ်လၢတၢ်အိၣ်ပာ်သးလၢမဟာမိတ်တၢ်ဖီၣ်သးစုသ့ၣ်တဖၣ် အိၣ်ပာ်စၢၤလံလၢအတချုးကဲခိၣ်နၢ်လၢ number one ဆၢကတီၢ်ဘၣ်န့ၣ်လံနီၤ. အဃိန့ၣ် အခဲအံၤတၢ်မၤအသး ပတဲမးယါလဲၣ် တၢ်တဲာ်တဲာ်ဖျုးဖျုးကဲထီၣ်အသးကကါန့ၣ် တမ့ၢ်တၢ်လၢအလီၤတိၢ်လီၤဆီတခါဘၣ်. ဒီးတမံၤန့ၣ်ခီဒုး အဂၤတခါ ယအဲၣ်ဒိးလၢကမျၢၢ်နၢ်ပၢၢ်န့ၣ်ခီဒုး အနံၣ် 20, 30, 30 ဘျဲၣ်နီၤ, ဖုဘီစးလၢအညါဘီၣ်ခါတုၤမုၢ်မဆါတနံၤညါအံၤန့ၣ် အဝဲမၤပှၤကလုာ်တၢ်မၤတဲာ်တဲာ်ဖျုးဖျုးန့ၣ်နီၤ, မၤဒၣ်ပှၤကလုာ်န့ၣ် တၢ်ဖံးတၢ်မၤဝဲအံၤန့ၣ် ပမ့ၢ်ကွၢ်န့ၣ် volunteer service လီၤ. Volunteer service ပတဲသ့နီၤ, တၢ် system တအိၣ်လၢကလုၢ်အီၣ်လုၢ်အီသုးဖိသုးမါဒီးဟံၣ်ဖိဃီဖိဒီးလၢလၢပှဲၤပှဲၤတၢ်ညါတအိၣ်ဘၣ်, နထိၣ်ဒီးကီၢ်မုၢ်နုာ်တသ့ဘၣ်မး ဒီးပှၤထံပှၤကီၢ်တသ့ဘၣ်. ပကတဲလၢ တၢ်ဒိးန့ၢ်ဘၣ်သ့ၣ်တဖၣ်တၢ်န့ၣ် ကမ့ၢ်ဒၣ်ဝဲတၢ်ဘျဲၣ်အကဲလီၤ. အဃိန့ၣ် တၢ်ဝဲ volunteer service န့ၣ်ဒီး အနံၣ် 20, 30 ဟ့ၣ်လီၤဝဲ ယ့လီၤဝဲ မၤလီၤဝဲ ပှၤကညီတဂၤတၢ်အိၣ်မူတစိၤသးအံၤန့ၣ် တုၤဝဲဒၣ်လၢ position ခဲကစၢ်ခိၣ်ဆူၣ်ဝးမးယံၤလီၤ. လၢတၢ်န့ၣ်ဖီခိၣ်န့ၣ် လၢတၢ်တုၤထီၣ်လံဖီခိၣ်န့ၣ်ဒီး လၢအတၢ်လဲၤခီဖျိ experience နီၤ, အတၢ်လဲၤခီဖျိဒီးအတၢ်ဖံးတၢ်မၤဖီခိၣ်န့ၣ်ဒီး ဆၢတဲာ်ဝဲကကါအံၤန့ၣ် ပကဘၣ်ပာ်ကဲဝဲဒၣ်အတၢ်ဆၢတဲာ် ဘၣ်မနုၤလဲၣ်န့ၣ် နၤဂ့ၤယၤဂ့ၤ ပမ့ၢ်ဘၣ်မၤလၢအလီၢ်အနံၣ် 20, 30 ပမ့ၢ်ဘၣ်ခိးတုၤလၢပတုၤလၢ position ကါန့ၣ် ယတထံၣ်လၢယမၤသ့ဘၣ် ဒီးယတထံၣ်လၢယမၤဘၣ်ဘၣ်. တၢ်န့ၣ်မ့ၢ်တၢ်လၢအကီတခါ, ပှၤဘၣ်ယ့လီၤဒီးပှၤသးသမူကိးမုၢ်နံၤဒဲးလီၤ. တၢ်ဒုးန့ၣ် စဲးပြဲးစဲးပြဲးန့ၣ် အိၣ်တကတၢၢ်နီတဘျီ. ဒီးပှၤတနီၤကထံၣ်ဝဲဒၣ်လၢ ထံၣ်အီၤတဂ့ၤဘၣ်, ပှၤတနီၤကထံၣ်ဝဲဒၣ်လၢအဂ့ၤ, ကအိၣ်ဝဲဒၣ်အါမံၤအါမံၤ, တၢ်လၢ ကဲခိၣ်နၢ်ဒ်တကလုာ်န့ၣ် ခိၣ်နၢ်န့ၣ် ကကါန့ၣ်လီၤ, ပှၤထံၣ်အီၤအါမံၤအါမံၤ. ဒီးအဂၤတခါန့ၣ်ခီဒုဒီး ယကတဲဒီးလၢဘၣ်မနုၤဃိပကြၢးဆၢထၢၣ်ဃုာ်ဒီးအီၤ, ဘၣ်မနုၤဃိပကြၢးဆီၣ်ထွဲအီၤလဲၣ်န့ၣ် အကဲဒၣ်ဒ်အံၤ တၢ်လၢသုးပဒိၣ်န့ၣ် ပဒုးတဂၤတန့ၢ်ဘၣ်, ပလိၣ်ဘၣ်သကိး, ပလိၣ်ဘၣ်သကိးအဖီခိၣ်န့ၣ် အခဲအံၤအဝဲမၤဝဲဒၣ် SCEF တၢ်အံၤန့ၣ်နီၤ, အမၤဝဲဒၣ်တၢ်အံၤန့ၣ် ပမ့ၢ်ကွၢ်န့ၣ် အဝဲကဲဒၣ်ပှၤလၢအရ့ဒိၣ်တဂၤ လၢပှၤဆၢတဲာ်တၢ်ကျါကျါန့ၣ် အကဲဒၣ် key player လၢတၢ်န့ၣ် ပမ့ၢ်ကွၢ်န့ၣ် ယကတဲသုတၢ်န့ၣ် Persian proverb တဲတ့ၢ်ဝဲအိၣ်တခါ, ယဒုၣ်ဒါအဒုၣ်ဒါန့ၣ် ယသကိး, အကဲတၢ်လၢသုးမီၤစိရိၤခဲအံၤန့ၣ် ပကျိၣ်ဘၣ်သကိး ပဒုးတဂၤပဒုးတန့ၢ်ဘၣ်. ပမ့ၢ်လဲၤထံသဘျ့ကီၢ်သဘျ့တၢ်လဲၣ် ပှၤကညီတဒူၣ်တဒူၣ်ထဲအိၣ်မ့ၢ်ဃူခဲလၢာ်ဒၣ်လဲာ်န့ၣ် ကမ့ၢ်တၢ်ကီဖးဒိၣ်ကံလၢပကဒုးဖျိးဝဲနၢၤနၢၤအဂီၢ်န့ၣ် ပမၤဘၣ်ကီဖးဒိၣ်ညါ. အဃိန့ၣ် ယဒုၣ်ဒါအဒုၣ်ဒါန့ၣ် ယသကိးလၢတၢ်န့ၣ်ဖီခိၣ်န့ၣ် ကၢ်သိးဒၣ်အံၤခဲအံၤမ့ၢ်ဧါ, သုးမီၤစိရိၤမ့ၢ်ဧါလၢန့ၣ် လ့ခီပှၤကညီမ့ၢ်ဧါ, လ့ခီကချ့ၣ်ဒီး NUG သ့ၣ်မနုၤသ့ၣ်အိၣ်မ့ၢ်ဧါ, မ့ၢ် online အဒုၣ်ဒါန့ၣ် NUG ဒီးကချ့ၣ်ဒီးကရ့ၣ်နံၣ်သ့ၣ်မ့ၢ်ဧါ, ဘျီဘျီဒီး ယဒုၣ်ဒါအဒုၣ်ဒါန့ၣ် ယသကိး ယၤဒီးအဝဲဒီသကိးလိာ်သးသ့လီၤ. ဘၣ်မနုၤလဲၣ် ပ common interest ပဒုၣ်ဒါန့ၣ် အကဲဒၣ်န့ၣ်တၢ်န့ၣ် လၢအဝဲ interest လီၤပလိာ်လိာ်သးအဖီခိၣ်န့ၣ် အဖီၣ်သးစုမၤသကိးတၢ်သ့လီၤ. အဝဲတၢ်ဝဲအံၤန့ၣ် ယအဲၣ်ဒိးလၢကမျၢၢ်သ့ၣ်တဖၣ် ဆိကမိၣ်အံၤထံထံပာ်သူၣ်ပာ်သးဘၣ်မနုၤလဲၣ်န့ၣ် ပဒုးတဂၤတန့ၢ်ဘၣ်နီၢ်ကီၢ်လီၤတၢ်တခါအံၤ. နမ့ၢ်ကွၢ်ကဒါအံၤလၢ strength နီၣ်ဂံၢ်နီၣ်ဒွးနီၤ, ဒီးတၢ်ခါန့ၣ်သုးတကပၤန့ၣ်မး, ဝံၤဘျီဒီးမ့ၢ်ကွၢ်လၢ resource တကပၤမ့ၢ်ဂ့ၤနီၤ, လၢ diplomatic outreach တကပၤမ့ၢ်ဂ့ၤ, diplomacy တကပၤ လၢထံရူၢ်ကီၢ်သဲးတကပၤမ့ၢ် ပထိၣ်တပှၤတန့ၢ်ဘၣ်. ပဝဲဒၣ်န့ၣ် ပဝဲဒၣ်န့ၣ် ပထိၣ်တပှၤတန့ၢ်နီတကပၤဘၣ်ခဲအံၤန့ၣ်, မ့ၢ် online န့ၣ် လဲၤနီၣ်မ့ၢ်ကလုာ်ဒူၣ်ကီးလုၢ်ဒူၣ်ဒဲးဒဲး, အဃိန့ၣ်တမ့ၢ်တၢ်လၢညီတခါဘၣ်. အဃိန့ၣ် အဝဲဆၢတဲာ်ဝဲဒၣ်ကါအံၤဖီခိၣ်ဒီး တၢ်အိၣ်သးတခါအံၤဖီခိၣ်န့ၣ် ယဲယတဲအံၤကကါန့ၣ် တမ့ၢ်လၢ ယအဲၣ်ဒိးလၢပှၤလၢအိၣ်တ့ၢ်သ့ၣ်တဖၣ်န့ၣ်နီၤ, လၢကလဲၤလၢ federal democracy ဘျီ ကသူၣ်ထီၣ် federal democracy ကၢ်သိးကရၢမိၢ်ပှၢ်ရဲၣ်လီၤအဝဲအသိးန့ၣ် တမ့ၢ်ယသးလီလၢအဝဲသ့ၣ်အဂီၢ်ဘၣ်. ယသးလီထံသဘျ့ကီၢ်သဘျ့လၢပှၤလၢအိၣ်တ့ၢ်သ့ၣ်တဖၣ်အဂီၢ်. ဘၣ်မနုၤယတအဲၣ်ဒိးလၢနီၢ်ဒီးအနံၣ် 20 30 န့ၣ် ကဘၣ်ထံၣ်ဘၣ်ကဘၣ်တူၢ်တၢ်ဘံဘူကၠီၤဃာ် ပှၤဟဲမၤပျံၤမၤဖုးဒီယုၢ်တလီၢ်ကီၢ်ဘၣ်အဝဲသ့ၣ်အဂီၢ်. Federal system န့ၣ် ကဒုးအိၣ်ထီၣ်မိၢ်မိၢ်နီၢ်နီၢ်အဂီၢ်န့ၣ် ဘၣ်ဟ့ၣ်နံၣ်တဖၣ်နံၣ်န့ၣ် တၢ်ဝဲန့ၣ် step one န့ၣ်လီၤ နံၣ် 70 ဘျဲၣ်အံၤန့ၣ်. အဃိန့ၣ် ယတလီၤကီလၢအဝဲသ့ၣ်အဂီၢ် နာ်က့န့ၣ် ယထုးဖးဝဲဒၣ်ယတၢ်တူၢ်ဘၣ် ဒီးယတၢ်န့ၣ်ယတၢ်သးလီ, ဒီးတၢ်လၢမၤသးဒီး ယကဘၣ်တူၢ်လိာ်ထွဲသ့ၣ်တဖၣ်န့ၣ် ယခွဲးယအပံလီၤ. ယမ့ၢ်တဲလၢယတၢ်တူၢ်ဘၣ်န့ၣ် အကကဲဒၣ်ယတၢ်တူၢ်ဘၣ်လီၤ အခီပညီတအိၣ်ဘၣ်. ဒီးအဂၤတမံၤဃီဒ်န့ၣ်ဒီး ယအဲၣ်ဒိးတဲန့ၣ်ဃီဒီး ဖုဘီန့ၣ် ကသုသ့ၣ်ညါလီၤ လၢ SCEF တၢ်ကရၢကရိလၢအခဲအံၤန့ၣ် ဖီၣ်သးစုမဟာမိတ်န့ၣ် အကဲဒၣ် key player ပှၤလၢအရ့ဒိၣ်တဂၤ, ပှၤလၢအရ့ဒိၣ်တဂၤန့ၣ်နီၤ, ပမ့ၢ်ကွၢ်အံၤန့ၣ်ဃီဒီး ဖုဘီန့ၣ် အမ့ၢ်ပှၤတဂၤလၢအခဲအံၤန့ၣ် အ represent ဝဲဒၣ်ပပှၤကလုာ်လၢကလုာ်ဂၤသ့ၣ်တဖၣ်အမဲာ်ညါ တကးဒံးဘၣ် တမ့ၢ်လၢကလုာ်ဒူၣ်ဖိတဒူၣ်လၢပီဝါခံတမ့ၢ်ဘၣ်. အမ့ၢ်ဝဲဒၣ် ပှၤတဂၤဒီးပှၤတကလုာ်လၢအဝဲ တီခိၣ်ရိၣ်မဲလၢတၢ်မဲာ်ညါ, ဖုဘီန့ၣ် represent ဝဲဒၣ်ပပှၤကညီလၢပှၤကညီခၢၣ်စး လၢတၢ်န့ၣ်ဖီခိၣ်န့ၣ် ဖုဘီမ့ၢ်လီၤဃံၤန့ၣ် ပလီၤဃံၤ, ဖုဘီမ့ၢ်မၤနၢၤတၢ်န့ၣ် ပမၤနၢၤတၢ်. Imagine this. ဖုဘီမ့ၢ်မၤနၢၤတၢ်ခီဖျိလၢတၢ်အဝဲန့ၣ်ကဲဒၣ်ပှၤလၢအရ့ဒိၣ်တဂၤလၢတၢ်ဟူးတၢ်ဂဲၤတခါမ့ၢ်ဧါ. အမ့ၢ်မၤနၢၤတၢ်ခီဖျိလၢ အကစၢ်ကံၢ်ကၠီဒီးပဆၢထၢၣ်ဃုာ်ဒီးအီၤဒီးပဆီၣ်ထွဲအီၤအဃိန့ၣ် ပမ့ၢ်မၤနၢၤဘၣ်တၢ်ဖုးန့ၣ်မး, ပပှၤကလုာ်န့ၣ် အမံၤကအိၣ်တ့ၢ်လၢတၢ်စံၣ်စိၤလၢ တၢ်တခါန့ၣ် ပှၤကညီတကလုာ်အံၤန့ၣ် အတွံၢ်ထုးထီၣ်က့ၤကီၢ်ဒီတဘ့ၣ်လၢတၢ်ခံးကျါ. ဝံၤဘျီန့ၣ် ဖုဘီစ့ၢ်ကီးန့ၣ် မံၤကအိၣ်တ့ၢ်လၢတၢ်စံၣ်စိၤလီၤ. မ့ၢ်ပှၤတဂၤလၢရဲၣ်ကျဲၤတၢ်ဒုးတၢ်ယၤန့ၣ် မၤနၢၤတၢ်ခီဖျိလၢ အဝဲတၢ်တခါန့ၣ် မံၤကအိၣ်တ့ၢ်လၢတၢ်စံၣ်စိၤ. ယဲယအဲၣ်ဒိးလၢပပှၤကလုာ်န့ၣ် အိၣ်တ့ၢ်လၢအမံၤဒိၣ် အမံၤဝံၤဘျီဒုးတၢ်ဖျဲး, ယအဲၣ်ဒိးလၢပပှၤကလုာ်န့ၣ်ဖျိးစိ ပှၤတွံၢ်လီၤတၢ် ပှၤထုးလီၤတၢ် ပှၤကဒဲကဒဲ ယဲယတလီၤကီဘၣ်. ယလီၤကီလၢယပှၤကလုာ်န့ၣ်မၤနၢၤတၢ် လၢတၢ်န့ၣ် ဒီးအဂၤတခါန့ၣ်ခီဒုး လၢယအဲၣ်ဒိးတဲဒီးန့ၣ်ခီဒုး နတၢ်တူၢ်ဘၣ်တမံၤဂ့ၤတမံၤဂ့ၤ, နတၢ်သးလီတမံၤဂ့ၤတမံၤဂ့ၤ, နဆီၣ်ထွဲမုာ်ဂ့ၤတမုာ်ဂ့ၤ, တမံၤဂ့ၤတမံၤဂ့ၤမး နကထံၣ်လၢအဖီခိၣ်ဒ်လဲၣ်ဒ်လဲၣ်. တၢ်ခိၣ်နၢ်ဒုးလၢပှဲၤဝဲလဲၣ်, ယၤတလၢပှဲၤ ပှၤတလၢပှဲၤ, လၢကမျၢၢ် နၤမနၤက့ၤတလၢပှဲၤဘၣ်, ပတလၢပှဲၤနီတဂၤဘၣ်. လၢတၢ်ဝဲအံၤဖီခိၣ်န့ၣ် ယအဲၣ်ဒိးတဲသုဒ်ထံဖိကီၢ်ဖိကမျၢၢ်သ့ၣ် လၢယၤတဂၤန့ၣ် ဖုဘီတၢ်တီခိၣ်ရိၣ်မဲလၢ SCEF အံၤမး ယတအဲၣ်ဒိးလၢ ယတအဲၣ်ဒိးထံၣ်လၢဖုဘီန့ၣ် လီၤဃံၤလၢကလုာ်ဂၤမဲာ်ညါဘၣ်. အတီခိၣ်ရိၣ်မဲဒၣ်အတၢ်ရဲၣ်တၢ်ကျဲၤမ့ၢ်ဧါ, အဝဲ strategy မ့ၢ်ဧါ, အဝဲစွဲလီၤမၤဝဲဒ်န့ၣ် ရဲၣ်ကျဲၤဒ်န့ၣ်မ့ၢ်ဧါ, လၢအတၢ်တီခိၣ်ရိၣ်မဲဖီလာ်န့ၣ် ပှၤဘၣ်မၤဟူးဂဲၤမ့ၢ်ဧါ. ဖုဘီမ့ၢ်လီၤဃံၤန့ၣ် အဝဲသ့ၣ်လီၤဃံၤ တကးဒံးဘၣ်န့ၣ် သုကဘၣ်နၢ်ပၢၢ်ဒံး ခီဖျိလၢ အံၤမဟာမိတ်ဆၢတဲာ်တၢ်ကမၤကါအံၤဖီခိၣ်န့ၣ် ဖုဘီဖီလာ်န့ၣ် ပှၤကညီသုးမုၢ်သံၣ်ဘိလဲၤလဲၤလီၤ. တၢ်ကဒုးထံဒုးကီၢ်န့ၣ် ပှၤဘၣ်ဟ့ၣ်လီၤသွံၣ်လၢထံ, တၢ်သံန့ၣ်တမ့ၢ်ကသံထဲတလၢၤပယီၤဒီး ပှၤလၢမဟာမိတ်သ့ၣ်တဖၣ် ကချ့ဝံၤဘျီဒုဒီး ကချ့သ့ၣ်ဒီးတၢ်ကရ့ၣ်နံၣ်သ့ၣ်တဖၣ်မ့ၢ်ဘၣ်, ပှၤကညီဖိစ့ၢ်ကီးန့ၣ် ကဘၣ်ဟ့ၣ်ဒီးသွံၣ်လၢထံ အဃိန့ၣ် အဆၢကတီၢ်ခဲအံၤန့ၣ် ပတၢ်သးလီအိၣ်ဂၤမံၤဂၤမျိုး, ပတၢ်တူၢ်ဘၣ်အိၣ်ဂၤမံၤဂၤမျိုး, ပမ့ၢ်တဆၢထၢၣ်တခါဃီတမံၤဃီဘၣ်န့ၣ်မး ဖုဘီမ့ၢ်လီၤဃံၢ်ဘၣ်ဖုးန့ၣ်နီၤ, ယဲန့ၣ် ယအဲၣ်ဒိးတဲဒ်ရှင်းရှင်းဖိလီၤ. ယတအဲၣ်ဒိးလၢဖုဘီလီၤဃံၢ်လၢကလၢၤဂၤမဲာ်ညါဘၣ်, ယအဲၣ်ဒိးလၢဖုဘီမၤနၢၤတၢ်. ဘၣ်မနုၤလဲၣ်န့ၣ် ပမ့ၢ်တဟူဘၣ်န့ၣ် ပပှၤခိၣ်နၢ်လၢလဲၤတၢ်မဲာ်ညါတဂၤ ပအိၣ်ဘျီၣ်ခံအီၤ တဲမုၢ်တဲဖးအ့ၣ်လိာ်သးကယၢ်ပာ် ထီၣ်ဖှိၣ်လိာ်သးခိၣ်တန့ၢ်နီတဘျီ. မၤဒ်န့ၣ် ပဆှၢအံၤ ပခိၣ်ပနၢ်ဒီးပပှၤသုးမုၢ်သံၣ်ဘိလၢတၢ်သံလီၤ. ယတဲခဲအံၤဒီးပှၤကတဲအီၤလၢနၤ နကဲ KNU အပှၤမ့ၢ်မနုၤမနုၤ, no, ယကဲ KNU, ယကွၢ်ဝဲဒၣ်လၢကမျၢၢ်ဂီၢ်, ယတဲကမျၢၢ်ဂီၢ်စံးဒၣ်န့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အကဲဝဲဒၣ်ပှၤဒံၣ်ပှၤဖိ ကမျၢၢ်အဒံၣ်အဖိ ကမျၢၢ်အဝၤ ကမျၢၢ်အဖိမုၣ် ပှၤတဖၣ်န့ၣ် ဟဲဖးထီၣ်လၢတၢ်လၢသုးန့ၣ် ဟဲဖးထီၣ်လၢကမျၢၢ်လဲၣ်လဲၣ်လီၤ. တၢ်မုာ်ဃီဒုးတနၢ်ပၢၢ်တကျၢၤအါအါဘၣ်ဒီး ဒီးဝံၤဘျီန့ၣ် မူဒါတၢ်ဖံးတၢ်မၤဒီးတၢ်နသ့ၣ်ညါတၢ်လီၤ တၢ်လၢသုးန့ၣ် အကွ့န့ၣ်အကွ့မ့ၢ် ဒ်သိး area of responsibility ဒီးနၢ်ပၢၢ်ဝဲထဲန့ၣ် မၤဝဲထဲန့ၣ်လီၤ. Beyond တလၢမ့ၢ်တၢ်န့ၣ်န့ၣ် မၤသးထံရူၢ်ကီၢ်သဲးတကပၤန့ၣ် တနၢ်ပၢၢ်ဝဲအါအါဘၣ်. နာ်က့တၢ်ကီတၢ်ခဲတအိၣ်ဘၣ်. တမံၤဃီဒုးဒီး တၢ်ဆၢတဲာ်တခါအဖီခိၣ်န့ၣ် ဒ်သိးဝဲဒၣ်ပပှၤကလုာ်န့ၣ် တလီၤဃံၢ်လၢကလၢၤဂၤမဲာ်ညါတဂ့ၤအဂီၢ်န့ၣ် တၢ်န့ၣ်ယအဲၣ်ဒိးတဲကကန့ၣ် မ့မ့ၢ်လၢတၢ်လဲၤ federal democracy ခါအံၤဃီဒုး ယဲယတသးလီန့ၢ်လၢအဝဲသ့ၣ်ဂီၢ်ဘၣ်. အဝဲသ့ၣ်မ့ၢ်သးလီဒီးဘၣ်မနုၤလဲၣ် ပဝဲဒၣ်ပအိၣ်ဖဲန့ၣ် ယဆိကမိၣ် ပသးကပှၢ်ဘျီပကသံဖဲအံၤလီၤ. အဃိန့ၣ် ခဲဂီၤမးန့ၣ်တလီၤတံၢ်ဒီး အဃိန့ၣ် ယဘၣ်ဃးလၢယယူတကၢဒၣ်ယသးလီဒၣ်လီၤတိၢ်လီၤဆီယတမၤဃုာ်ဘၣ်. မ့ၢ်ကဲဘျုး မ့ၢ်ထံၣ် မ့ၢ်ကွၢ်လၢ ကဟ့ၣ်ပပှၤကလုာ် တၢ်မုာ်တၢ်ခုၣ်တအါစှၤန့ၣ် ယတူၢ်လိာ်ထွဲယသးမံသ့လီၤ. ယၤန့ၣ်ကကန့ၣ် အဃိန့ၣ်မး အဃိန့ၣ် လၢခံကတၢၢ်အဆိးန့ၣ် ယတဲတဘျုးထံၣ်ညါ နာ်က့ဃီဒီး ယအဲၣ်ဒိးလၢသုနၢ်ပၢၢ်န့ၣ်ဃီဒီး ယတအဲၣ်ဒိးထံၣ်လၢဖုဘီလီၤဃံၤလၢကလၢၤဂၤမဲာ်ညါဘၣ်. ဝံၤဘျီန့ၣ်ဒီး ယတအဲၣ်ဒိးလၢတၢ်တခါန့ၣ် ပှၤကညီအ့ၣ်လိာ်သးလၢၤဘၣ်. ယတဲဘၣ်မနုၤလဲၣ်န့ၣ် အခဲအံၤန့ၣ် ပအ့ၣ်လိာ်တၢ်အံၤန့ၣ် အါတလၢလံ, အါတလၢလံ. ဘၣ်တဘျီန့ၣ် မ့ၢ်တၢ်အံၤန့ၣ် ပှၤဂဲၤသုလၢသးတၢ်ဒုးဧါ မ့ၢ်ဒုၣ်ဒါမၤကဒဲကဒဲမၤလိာ်သး မ့ၢ်တယာ်တဘၣ်ဘၣ် ဘၣ်တဘျီန့ၣ် ယကွၢ်ဃဲဃဲလီၤတၢ်မၤသးတဖၣ်အံၤန့ၣ် ဝံၤဘျီယကတဲပျးသု တၢ်တခါအံၤကဲဒၣ်ယ personal view လီၤနီၤ. ယကနီၣ်တဂၤတၢ်ထံၣ်လီၤ တမ့ၢ်ယပဲာ်ထံနီၤဖးတၢ်ဘျီဒုဒီး ယအိၣ်ဒီး analysis မနီၢ်နီၢ်ဘျီတၢ်တမ့ၢ်ဘၣ် ကဲဒၣ်ယကစၢ် personal view လီၤ. ယကစၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့ ယသးလီန့ၢ်လၢပှၤလၢအိၣ်တ့ၢ်သ့ၣ်တဖၣ်အဂီၢ် လၢထံသဘျ့ကီၢ်သဘျ့ ဘၣ်ဆၣ်နာ်က့န့ၣ် တၢ်တမၤသးဘၣ်ကန့ၣ်ဘၣ် နာ်က့န့ၣ် ပဘၣ်တဘျီဘျီန့ၣ် တၢ်ဆၢတဲာ်တၢ်ဆိကမိၣ်ဆိကမးန့ၣ် ပမၤထဲလၢပသးတသ့ဘၣ်. ယတၢ်တူၢ်ဘၣ်ယ feelings ဝံၤဘျီဒု ယယူတကၢဒၣ် လၢတဂၤတဘၣ်ဘၣ် ယၤလီၤဘၣ် ယၤလီၤဘၣ် ပမၤကန့ၣ်တသ့လၢၤဘၣ် ခဲအံၤဆၢကတီၢ်န့ၣ် ဘၣ်မနုၤလဲၣ်န့ၣ် ပမ့ၢ်စဲးမၤကကန့ၣ် အဝဲတၢ်မၤနၢၤန့ၣ် တအိၣ်နီတဘျီဘၣ်. ဒီးဝံၤဘျီန့ၣ် ယကလဲၤကဒါလၢသုးခိၣ်နၢၤဒါတစဲးဖိ, ယကလဲၤကဒါလၢသုးခိၣ်နၢၤဒါခဲအံၤန့ၣ်, ယကလဲၤကဒါလၢသုးခိၣ်နၢၤဒါခဲ သုးခိၣ်နၢၤဒါန့ၣ် အဝဲဘၣ်ဃးလၢထံသဘျ့ကီၢ်သဘျ့တကပၤ မ့ၢ်ယတၢ်ဂဲၤလီၤန့ၣ်, တၢ်လၢပကဘၣ်နၢ်ပၢၢ်တမံၤန့ၣ် သုးခိၣ်နၢၤဒါန့ၣ်, သုးခိၣ်နၢၤဒါန့ၣ် အဝဲ ဖဲလၢပပှၤကလုာ်ခိၣ်နၢ်ဂၤသ့ၣ်တဖၣ် တၢ်ကတိၤလၢထံသဘျ့ကီၢ်သဘျ့န့ၣ် ထီၣ်ဘူးတဘူၣ်နီတစဲးဘၣ်န့ၣ် အဝဲဆၢထၢၣ်ဝဲဒၣ် မၤဝဲဒၣ်တဲာ်တဲာ်ဖျုးဖျုး ဘူးဘူးဘူးသ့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  နၢ်ပၢၢ်ပၢၢ်ပၢၢ်ဝဲမၤလီၤ ဆၢထၢၣ်လီၤ. လၢတၢ်ဝဲန့ၣ်ဖီခိၣ်န့ၣ် နဘၣ်ဟ့ၣ်အီၤ credit ယဲ, ဒီးပမ့ၢ်တဲဃီဒုဒီး ညီဧါတညီဘၣ်, ဝံၤဘျီန့ၣ် တုၤထီၣ်ထီၣ်ဘးတတုၤထီၣ်ထီၣ်ဘး ဟ့ၣ်ဃာ်ဒီးတဟ့ၣ်ဃာ်စ့ၢ်ကီးဘၣ်. လၢအဝဲတၢ်ဟ့ၣ်လီၤသးတခါအံၤဖီခိၣ်န့ၣ်ခီဒုဒီး ပကဘၣ် recognize ဝဲဒၣ်တၢ်ဟ့ၣ်လီၤသးန့ၣ်စ့ၢ်ကီးနီၤ, အတၢ်ဂဲၤလိာ်ခါအံၤ, အဝဲမ့မ့ၢ်အီၤန့ၣ် ယဟ့ၣ် credit သ့, မ့မ့ၢ်လၢအပဒိၣ်တဖၣ်န့ၣ်ဒု ယဟ့ၣ် credit တသ့ဘၣ်. တၢ်ပှၤတနၢၤကျဲနီတဂၤ, ယၤန့ၣ် ထီဘိဒီးထီဘိန့ၣ် ကရၢမိၢ်ပှၢ်ပဒိၣ်ပၢ်န့ၣ် ယဲသုးန့ၣ်ယတတဲဘၣ်, သုးန့ၣ်ယတတဲဘၣ်. ဘၣ်မနုၤလဲၣ်န့ၣ် ယနၢ်ပၢၢ်သုး, သုးန့ၣ် တဲလီၤတအိၣ်ဘၣ်. ဘၣ်တဲလၢပဒိၣ်တဖၣ်န့ၣ် KNU ပဒိၣ်အီၤဒီးဆးကျးဒး GOK ပဒိၣ်အီၤဒီးဆးကျးဒးလီၤ. အဃိန့ၣ် ပှၤကိးသးပဒိၣ်တဖၣ်အံၤ ပှၤကျိာ်ပှၤကျံတအိၣ်နီတဂၤဘၣ်, ဘၣ်တူၢ်ထဲသုးမုၢ်သံၣ်ဘိလီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ယဲန့ၣ်ထီဘိတထီဘိန့ၣ် ယမၤ critical ထီဘိလီၤလၢပဒိၣ်သ့ၣ်တဖၣ်န့ၣ် အဃိန့ၣ် ယတအဲၣ်ဒိးလၢပာ်ဖျါ အိၣ်ပူၤလၢတပၤ အိၣ်ပူၤလၢန့ၣ်တပၤကန့ၣ်တမ့ၢ်ဘၣ်. တၢ်မ့ၢ်တဘၣ်ဘၣ်တဲတၢ်တဘၣ်ဘၣ်န့ၣ် ယကဟ့ၣ်သုအဒိခဲအံၤ ထံဖိကီၢ်ဖိကမျၢၢ်သ့ၣ် ယအဲၣ်ဒိးလၢသုကနၣ်ထံၣ်တံၢ်. လၢညါခါန့ၣ် ပှၤဟ့ၣ်အတၢ်ဂ့ၢ်တၢ်ကျိၤလၢပှၤတဲတၢ်လၢဖုဘီအမါန့ၣ် မၤပယီၤတၢ်မၤ ဝံၤဘျီဒီး လဲၤ sign ဝဲဒၣ် contract ဒီးတရူးဒီး Russia လၢတၢ်ခါန့ၣ် တနီသရံၣ်တပၤန့ၣ် ကခူၣ်ဝဲဒၣ်သိသ့ၣ်မနုၤသ့ၣ် ကမၤမနုၤလၢ offshore န့ၣ်မး ဘၣ်ဃးလၢ energy တကပၤန့ၣ် အကွဲးလီၤမံၤလၢပယီၤကျိာ်ဖျၢၣ်လၢယတနာ်သူတၢ်မံၤလီၤဆီ ယဃိးကွၢ်တၢ်ဂ့ၢ်တၢ်ကျိၤဘၣ်န့ၣ်အီၤ တမ့ၢ်စ့ၢ်ကီးတမ့ၢ်ဘၣ်, တမ့ၢ်ဘၣ်. ဝံၤဘျီန့ၣ် လဲၤကွၢ်လၢဖုနၢၤဒါတပၤ ပှၤတဲဒီးလၢအဝဲနဲၣ်လီၤမၢမၤသံပှၤ 25 ဂၤ, အကစၢ်မးတအိၣ်ဖဲန့ၣ် အကစၢ်တအိၣ်ဘၣ်ဘျီ တၢ်အိၣ်သးတခါဖီခိၣ်ဒီးပှၤလၢဖးလၢ်ဆၢတဲာ်ဒီး ပှၤမၤဝံၤမၤတဲာ်ကဒါဘျီဒီး အကဲတၢ်ကရၢကရိခိၣ်ဒီးလီၤတီၤအခိၣ်, လီၤတီၤပှၤတဲနုာ်အီၤထီဘိလၢအမၤ အမၤ အမၤ အဃိန့ၣ် ယဲယကွၢ်လၢပှၤကညီတဲာ်ညံလီၤသးကဒဲကဒဲဟီ ယတကွၢ်, ယကွၢ်လၢ international ကၢ်သိးလၢ mainstream media ကၢ် western media ABC အလဲၤ interview အီၤတဘျီန့ၣ် ပှၤစံးဝဲ ပှၤစံးအီၤန့ၣ် နနဲၣ်လီၤတဲဒၣ် no ယနဲၣ်လီၤဘၣ် ယကစၢ်မးတအိၣ်ဘၣ်ဖဲန့ၣ် တၢ်မုၢ်ခီဒီး တၢ်အိၣ်သးတခါဖီခိၣ်ဒီး ဒုၣ်ဒါဒီးအဝဲဆၢတဲာ်ဒီးကမၤကၢ်န့ၣ် ပှၤစံး do you take full responsibility နဟံးမူဒါဧါ တဘျီဘျီတဲ yes, I take full responsibility. ဘျီဘျီယကနၣ်ဘျီ that's leadership. ပပှၤကညီကျါန့ၣ်လၢ extreme ownership ယန့ၣ် ယတထံၣ်ကြီကြီဘၣ်. ကၢ်သိးလၢ ကၢ်သိးဝဲဒၣ်လၢတၢ်န့ၣ် ဘၣ်ဂ့ၤကမၣ်ဂ့ၤအၢၣ်လီၤ ကၢ်သိးလၢ ကကန့ၣ် ယတထံၣ်ကြီဘၣ်မး transparency ဒီး accountability ယတထံၣ်အါဘၣ်. ယတုၤမုၢ်မဆါန့ၣ်ညါ ပှၤတဲညါအီၤလၢ နၤန့ၣ်ကန့ၣ်ကန့ၣ် လၢပှၤကညီ 25 ဂၤခါ အကတၢၢ်ကတၢၢ်သ့နီတဘျီဘၣ်. အဃိန့ၣ် ပှၤကညီအံၤကိးနံၤန့ၢ်ဘၣ်တဲနၤ ဝံၤဘျီဒီး လၢ ဖုဘီအိၣ်တပၤန့ၣ် တဲလၢတၢ်ခါန့ၣ် မၤဒုၣ်ဒါတၢ်မၤမနုၤမနုၤ တမ့ၢ်စ့ၢ်ကီးဘၣ်. အဃိန့ၣ် ဘၣ်ဘျီဘျီန့ၣ်မး ဖဲပတဲာ်ညံလီၤသး ထုးလီၤသး ဝၤလီၤသး စံၣ်ထွဲစံၣ်ထွဲန့ၣ်မး ဘၣ်ယဆိကမိၣ်ဘၣ်ဘျီမ့ၢ်တၢ်အံၤ ဒုၣ်ဒါမ့ၢ်ဂဲၤဝဲလၢ psychological operation လၢနီၢ်သးတၢ်ဒုးန့ၣ်မး သးတၢ်ဒုး တၢ်ဆိကမိၣ်တၢ်ဒုးန့ၣ် ပယီၤဒၣ်လဲာ်မ့ၢ်နုာ်ဝၢ်လီၤလၢပကျါန့ၣ် ပယီၤခိၣ်ကမူလၢပကျါကလိၤဧါ ပတသ့ၣ်ညါဘၣ်. တၢ်အံၤ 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 အဃိန့ၣ် တညီဘၣ်တဲနၤ အဃိန့ၣ် တချုးတဲဘၣ်န့ၣ် ဆိကမိၣ် တချုးတဲဘၣ်န့ၣ် ဆိကမိၣ် ဆိကမိၣ်ဝံၤဘျီန့ၣ် ဘၣ်မနုၤလဲၣ် နတဲထီၣ်ဖျဲးထီၣ်ဘျီ နက့ၤထုးကဒါအံၤတသ့ဘၣ်မး ဘၣ်ဘျီန့ၣ် ပပှၤကညီန့ၣ်ခီဒုး တထီၣ်ဘးဘၣ်န့ၢ်ဧါ ထီၣ်ဘးပှၤတဲဘျီနၤ လၢတဂၤနၤန့ၢ်ဧါ ဘၣ်ဘျီန့ၣ်ဒီး လၢညါထံၣ်ညီနုၢ်တၢ်န့ၣ် နၢ်ပၢၢ်တၢ်န့ၣ်ဒီး တူၢ်လီၤထွဲတၢ်န့ၣ်ဒီး အိၣ်ပူၤတၢ်န့ၣ် ကတၢ်အသီတၢ်ဆိကမိၣ်လၢအသီ critical thinking တၢ်ဘၣ်တအိၣ်နီတမံၤဘၣ်. နမ့ၢ်တဲလၢစ့ၣ်ဒီးလဲၤလၢစ့ၣ် နမ့ၢ်တဲလၢထွဲလဲၤလၢထွဲလီၤ တနီၤန့ၣ် တစ့ၣ်ဘၣ်တထွဲဘၣ် ယူၢ်ဖဲဆၢကျါဒၣ်ဒံးအကျိၤအိၣ်တနီၤန့ၣ် အဃိန့ၣ် သုကဘၣ်နၢ်ပၢၢ်အံၤန့ၣ် ယကတဲအံၤသုလၢလိၤလီၤ. ခိၣ်နၢ်ခံဂၤလၢအံၤန့ၣ် အတမ့ၢ်ပှၤအၢနီတဂၤဘၣ်. ပခိၣ်ပနၢ်လၢကိးဒူၣ်ဒဲးဃၣ်ဃၣ်လီၤ. ကၢ်သိးပှၤခိၣ် ပခိၣ်ပနၢ်လၢတၢ်ခါန့ၣ် အမၤပှၤကလုာ်တၢ်မၤန့ၣ် ပှၤဂ့ၤအိၣ်ဒီဒူၣ်. ကၢ်သိး GOK ပူၤန့ၣ် ပှၤဂ့ၤအိၣ်ဒီဒူၣ်. လၢ KNU ပူၤန့ၣ် ပှၤဂ့ၤအိၣ်ဒီဒူၣ်. လၢတၢ်ကရၢကရိလၢဂၤန့ၣ် ပှၤကညီဂ့ၤအိၣ်ဒီဒူၣ်. ပှၤတဂ့ၤဘၣ် အအိၣ်စှၤကိးဂၤမး တၢ်ကကနဒါလီၤ. ဝံၤဘျီဒီးပှၤဟးတဲနၢ်ဟူလၢကဲး နၢ်ဟူလၢကဲး တဲလၢတၢ်တခါန့ၣ် ခိၣ်နၢ်လ့တဂၤတဂ့ၤဘၣ် ခိၣ်နၢ်လ့တဂၤဂ့ၤဘၣ်. တၢ်တဖၣ်န့ၣ် ကဲထီၣ်ဂ့ၤ တၢ်တဲမုၢ်တဲဖး ကဲထီၣ်ဂ့ၤဝဲဒၣ်တၢ်ဆိကမိၣ်ဆိကမး, န critical thinking မ့ၢ်တအိၣ်ဘၣ် န education background မ့ၢ်တအိၣ်နီတမံၤဘၣ်, နနၢ်ဟူကန့ၣ်ဒီး နဆိကမိၣ်ကန့ၣ်ဒီး နနာ်ကန့ၣ်လီၤ. ဘၣ်မနုၤလဲၣ် information သ့ၣ်တဖၣ်န့ၣ် အ shape ဝဲဒၣ်န view မး. တဘျီဘျီမ့ၢ်ဘၣ်တဘၣ်န့ၣ်ဒီး အဝဲတၢ်တခါန့ၣ် ဘၣ်ဘျီလွဲက့ၤသးကကန့ၣ် အဃိန့ၣ် ဘၣ်ဘျီပဘၣ်ပာ်သူၣ်ပာ်သး ဒီးပှၤကညီဒုးလၢပှဲၤဘၣ်ဧါ. တၢ်မုၢ်ခီဒုးဒီး တၢ်မုၢ်ခီဒုးဒီး တၢ်တမံၤလၢနဘၣ်တၢ်မၤနၢ်ပၢၢ်ဂ့ၤန့ၣ်ခီဒုး တၢ်အိၣ်သးခဲအံၤအဖၢမုၢ်န့ၣ် ပမ့ၢ်ထံၣ်လိာ်သးထဲတၢ်ကမၣ်န့ၣ် ပလဲၤတတုၤနီတဘၣ်ဘၣ် ဒုၣ်ဒါကနံၤဘၣ်ပှၤ. အဃိန့ၣ် ယအဲၣ်ဒိးလၢသုပာ်သူၣ်ပာ်သးတၢ်တဖၣ်န့ၣ် ကၢ်သိးဝံၤဘျီန့ၣ် အဂၤတခါ ယအဲၣ်ဒိးလၢသုသ့ၣ်ညါန့ၣ်ခီဒုး ယၤလၢညါယၤဒီးယသကိးစီၤဒၤဘံၣ် ပကီၢ်ခိၣ်ဒၤဘံၣ်န့ၣ်မး ပမၤဝဲဒၣ် ပမၤကညီကမျၢၢ် party န့ၣ် ပတချုးအါလၢၤဘၣ်တၢ်တတီၤညါ ပဝဲဒၣ်န့ၣ် တမ့ၢ် ပအဲၣ်ဒိးဟးမၤတၢ်ထီၣ်တၢ်သီ ပလီၢ်ကီထီၣ် position ပအဲၣ်ဒိးဟးဃုမၤထီၣ်ကၢတမ့ၢ်ဘၣ်. ပဝဲဒၣ်န့ၣ် ပအဲၣ်ဒိး educate ကမျၢၢ်ဝံၤဘျီ ဒုးသ့ၣ်ညါနၢ်ပၢၢ်ထီၣ်အါထီၣ်ကမျၢၢ်. အဝဲအ background ဒုးဘၣ်ဃးလၢတၢ်ဒီသဒၢထံကီၢ်န့ၣ်ဧါ, လၢဘၣ်ဃးလၢ national security န့ၣ် ယဲယယၤတပာ်လၢထံရူၢ်ကီၢ်သဲးတကပၤ ဒီးပပာ်ကဲလိာ်သးတဂၤဒီးတဂၤ, ဒီးပတဲလိာ်သး ပ brainstorm ဝဲဒၣ် idea သ့ၣ်တဖၣ်န့ၣ်, ဝံၤဘျီပ share လိာ်သး, ပပာ်ကဲလိာ်သး ပတၢ်သ့တၢ်ဘၣ်တဂၤတဂၤ ဘျီပတဲသကိးတၢ်လွဲၢ်ဘျၢ. ယအဲၣ်ဒိးလၢ ပမၤယုာ်သုတၢ်န့ၣ် ပတဲယုာ်သုတၢ်သ့ၣ်တဖၣ်န့ၣ် ပအဲၣ်ဒိးလၢပခိၣ်ပနၢ်ထံၣ်လိၤ, တၢ်ထံၣ်မ့ၢ်တဒ်သိးဘၣ် တၢ်ဆိကမိၣ်တဒ်သိးဘၣ်န့ၣ် နာ်က့န့ၣ် ပတလိၣ်ကဲထီၣ်ဒုၣ်ဒါဘၣ်. ပတလိၣ်ယူတကၢတၢ်ဘၣ်. ယၤဒီးဒၣ်ဘံၣ်တၢ်ထံၣ်ဂၤမံၤဂၤမံၤန့ၣ် ပတယူတကၢတၢ်အိၣ်နီတဂၤဘၣ်. ဘၣ်မနုၤလဲၣ်န့ၣ် ပပာ်ကဲလိာ်သးတဂၤဒီးတဂၤအဃိန့ၣ် ဝံၤဘျီပတၢ်တီလၢပအဲၣ်ဒိးတီခိၣ်ရိၣ်မဲ ပအဲၣ်ဒိးကဲပှၤသရၣ် ပအဲၣ်ဒိးမၤကၢ်ကၢ်တအိၣ်နီတဘျီဘၣ်. ယၤဒီးဒၣ်ဘံၣ်န့ၣ် ပ push ဒီး pull မး, ဒၣ်ဘံၣ်န့ၣ် အဝဲအသူဝဲဒၣ် soft approach, ယၤန့ၣ်ခီဒုး ယသူဝဲဒၣ် a little bit of roughness. ကဲဒၣ်တၢ်ခါန့ၣ် ပ approach တဂၤတဂၤတဒ်သိးဘၣ်. လၢတၢ်ဂ့ၤဂီၢ်လီၤမး, ပအဲၣ်ဒိးနၢ်ပၢၢ်အါထီၣ်ပပှၤကလုာ်တၢ်အိၣ်သးဒီး ပအဲၣ်ဒိးဟ့ၣ်ခီဟ့ၣ်နီၤလီၤအါထီၣ်. တမ့ၢ်လၢပသူၣ်လီသးကွံ ပအဲၣ်ဒိးကၢ်ကၢ်န့ၣ် no, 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 none of those. အံၤခဲအံၤဒ်သိးယတဲခဲအံၤန့ၣ် အဆၢကတီၢ်ဘၣ်လၢပကဘၣ်ဆၢထၢၣ် ပကဘၣ်မၤသကိးတၢ် ပကဘၣ်ဖီၣ်သးစု ကၢ်ခဲမၤဘၣ် တၢ်ဆၢတဲာ်အိၣ်လံဒီး တၢ်ဆၢတဲာ်အိၣ်ဒီး နဘၣ်ဆၢထၢၣ်ဃုာ်, ဘၣ်လၢနမ့ၢ်တဆၢထၢၣ်ဃုာ်ဘၣ်နာ်က့ဒီး တၢ်ကမၤသးလီၤ, နမ့ၢ်ဆၢထၢၣ်ဃုာ်အီၤဒီး တၢ်ကမၤသးလီၤ. It's like, you like it or not, this is going to happen. So အဃိန့ၣ် ပဝဲဒၣ်လၢကီၢ်မုၢ်နုာ်သ့ၣ်တဖၣ်အဂီၢ်န့ၣ် တၢ်ကီတၢ်ခဲဒီးပှၤတအိၣ်ဘၣ်. တၢ်မုၢ်ခီ ပတအဲၣ်ဒိးလၢပပှၤကလုာ်လီၤဃံၤလၢကလၢၤဂၤမဲာ်ညါဘၣ်, especially ဖုဘီ. မ့မ့ၢ်ပဒိၣ်တဖၣ်န့ၣ်ဒုး ယဲယတဆွံနုာ်ခိၣ်နူာ်နီတဂၤဘၣ်. မ့ၢ်ကိးသးလၢပဒိၣ်န့ၣ် နထံတကီၢ်တအိၣ် နပဒိၣ်တအိၣ်နီၢ်ခိၣ် နကိးသးပဒိၣ် နကဲတၢ်ကရၢကရိ အခီပညီတအိၣ်ဘၣ်. လၢသုးန့ၣ်ခီ အရ့ဒိၣ်ကတၢၢ်န့ၣ်ဖုဘီ ဒီးပှၤလၢအိၣ်လၢအဖီလာ်သ့ၣ်တဖၣ်န့ၣ် တၢ်ကါအံၤတကလုာ်န့ၣ် ဒုးထံဒုးကီၢ်န့ၣ် ပှၤဘၣ်ဟ့ၣ်လၢသွံၣ်လၢထံမး, တမ့ၢ်တၢ်လၢအညီဘၣ်. အဃိန့ၣ် လၢတၢ်တီခိၣ်ရိၣ်မဲအပှၤကလုာ်မးတကးဘၣ် တၢ်တီခိၣ်ရိၣ်မဲလၢကလုာ်ဂၤ ကလုာ်ဂၤ တဘျုးဒူၣ်ညါ, တၢ်အံၤန့ၣ် တၢ်ဒုးတၢ်ယၤန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တၢ်သံတၢ်ပှၢ်န့ၣ်ကအိၣ်, ဒီးတၢ်မၤနၢၤကအိၣ် ဒီးတၢ်ရှူကအိၣ်. အဃိန့ၣ် ဖဲလၢကလုာ်ဂၤသ့ၣ်တဖၣ်ပာ်ဂံၢ်ပာ်ဘါပပှၤကလုာ်ဆၢကတီၢ်န့ၣ် ပကဘၣ်ဆၢထၢၣ်ဘျီကဟုကယာ်လိာ်သး, ပမ့ၢ်တဟုကယာ်ဘၣ်န့ၣ် ပခိၣ်ပနၢ်ဘၣ်ကဘၣ်သ့ၣ်ကလီၤဃံၤ, ပခိၣ်ပနၢ်မ့ၢ်လီၤဃံၤဒီး ပပှၤကလုာ် ဒံၣ်ဖိမုၢ်ဖါတံၢ် ပှၤလၢအိၣ်လၢတၢ်ဒုးပျီပူၤသ့ၣ်တဖၣ်စ့ၢ်ကီးန့ၣ် ကလီၤဃံၤ အဘၣ်ဂ့ၤကမၣ်ဂ့ၤန့ၣ် ယဲတၢ်တဘျီညါ ယဆ့နုာ်လၢခိၣ်နူာ်ပူၤလၢၤဘၣ်, ယတထံၣ်လၢအရ့ဒိၣ်လၢၤဘၣ်. ယအဲၣ်ဒိးတၢ်အံၤကဲဒၣ်ယကစၢ် personal perspective ဒီးယကစၢ်တၢ်ထံၣ်လီၤ. မ့မ့ၢ်ယပဲာ်ထံနီၤဖး မ့မ့ၢ်လၢထံရူၢ်ကီၢ်အဂ့ၢ် လၢထံရူၢ်ကီၢ်သဲးလၢလီၤတံၢ်ဘၣ်န့ၣ် ယသူဝဲဒၣ် source မိၢ်မိၢ်နီၢ်နီၢ်ဘျီဒုဒီး ယ back up သ့ခဲလၢာ်လီၤ. တၢ်တခါအံၤကဲဒၣ်ယ personal view လီၤ. အဃိန့ၣ် ယဟံးတၢ်ဆၢကတီၢ်ဘျီ ယတဲက့ၤတၢ်ကကါအံၤ အကဲဒၣ်ကကါန့ၣ် ခဲအံၤနၢ်ပၢၢ်လံမ့ၢ်ဧါ. အဃိန့ၣ် တၢ်ထံၣ်တၢ်တူၢ်ဘၣ်ဂၤမံၤဂၤမံၤ တမံၤဂ့ၤတမံၤဂ့ၤန့ၣ် ပာ်ဆိဝဲလၢတၢ်ဃၢၤ ဝံၤဘျီဒုန့ၣ် ကွၢ်မ့ၢ်လီၤတံၢ် တမံၤဂီၤဒုလၢခံကတၢၢ်ယကတဲန့ၣ် တၢ် democracy ပှၤကလဲၤ federal democracy ဘၣ်န့ၣ်အီၤဒီး အအဲၣ်ဒိးကၠီၤမူကၠီၤဂဲၤ democracy, ပှၤကလဲၤလၢထံသဘျ့ကီၢ်သဘျ့ဘၣ်န့ၣ်အီၤဒီး အအဲၣ်ဒိးဒုးအိၣ်ထီၣ် democracy မ့ၢ်ဧါ. တၢ်ဝဲသဘျ့လီၤ. တမ့ၢ်တၢ်မၢဆူၣ်ဘၣ်. ကဲဒၣ်ယ personal perspective ဒီးသုမ့ၢ်အဲၣ်ဒိးဆၢထၢၣ်ဃုာ်ဒီးအီၤဆၢထၢၣ်, သုမ့ၢ်တအဲၣ်ဒိးဆၢထၢၣ်ဃုာ်ဒီးဘၣ်ဒီး တလိၣ်ဆၢထၢၣ်ဘၣ်န့ၣ် free လီၤ. တၢ်မုၢ်ခီဒီးယတဲသုလၢဘၣ်မနုၤအဃိသုဘၣ်ဆၢထၢၣ်ဃုာ်လဲၣ်န့ၣ် ယတဲပျးသု. ကလုာ်ဂၤန့ၣ် ယတထွံၣ်နုာ်လၢခိၣ်နူာ်ဒိၣ်ဒိၣ်ဘၣ်. တၢ်မုၢ်ပလိၣ်ဘၣ်အဝဲသ့ၣ်လၢပတၢ်မၤနၢၤအဂီၢ် တကပၤဟီဒုဒီး ယတလီၢ်ကီထံၣ်လၢပခိၣ်ပနၢ်လီၤဃံၤလၢကလုာ်ဂၤမဲာ်ညါဘၣ်. ပခိၣ်ပနၢ်မ့ၢ်လီၤဃံၤန့ၣ် ပပှၤကလုာ်လၢတၢ်ဖီလာ်န့ၣ် ပှၤကညီတဘျုးကလးညါ ကလီၤဃံၤဃုာ်ဝဲစ့ၢ်ကီး. ယတလီၢ်ကီဘၣ်. ယတစဲးတၢ်လဲၤဝဲန့ၣ်ဘၣ်. ဘၣ်ဆၣ်နာ်က့န့ၣ် ယကဘၣ်ဆီၣ်ထွဲ. ဘၣ်မနုၤလဲၣ် ယဲယကဲကမျၢၢ် ဒီးယတလီၢ်ကီလၢယပှၤကလုာ်လီၤဃံၤလၢကလုာ်ဂၤမဲာ်ညါဘၣ်. တဟါညါပှဲၤလီၤ တၢ်ဘျုးနၤလၢအဂ့ၤ.